ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤနီၤ, တဂီၤညါအံၤ ယကဟဲပာ်ဖျါထီၣ်ပှၤလၢ အဆှၢဃီၤစ့ခံဂၤနီၤ, ပှၤဆှၢဃီၤစ့ခံဂၤအံၤန့ၣ် အကဲဝဲဒၣ်တၢ်မၤစၢၤတဂၤနီၤ, ဒီးအဝဲတဂၤန့ၣ် တမ့ၢ်တၢ်မၤစၢၤဘၣ်နီၤ, ကဲ လဲၤဆိလၢပှၤလၢဆှၢဃီၤဝဲဒၣ်တိခိၣ်တဂၤ, ပှၤဆှၢဃီၤစ့တိခိၣ်တဂၤန့ၣ် ဆှၢဃီၤဝဲဒၣ်လၢယ bank ပူၤန့ၣ်နီၤ, စ့ 12,263 ဘးဒီး 32 စတၢၣ်နီၤ, စ့န့ၣ် ခီဖျိလၢအဝဲလွဲနုာ်ဝဲဒၣ်လၢ bank ပူၤန့ၣ် စ့ဟဲဝဲနုာ်ဝဲဒၣ်ခဲလၢာ်န့ၣ်လီၤ. စ့ 12,263 ဘးဒီး 32 စတၢၣ်နီၤ, စ့တခါအံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢဖါထိၣ်နီၤ, ဒီးလၢအ Facebook မ့ၢ်န့ၣ် ပကိးစ့ၢ်ကီးဝဲဒၣ်လၢအဲၣ်ထူနီၤ, ဖါထိၣ်လၢပကိးလၢအဲၣ်ထူတဂၤအံၤန့ၣ် အဝဲအိၣ်ဝဲဒၣ်လၢ Lincoln နီၤ, လၢ Nebraska ကီၢ်အမဲရကၤန့ၣ်လီၤ. အစ့တခါအံၤန့ၣ် အဆှၢဃီၤဝဲဒၣ်န့ၣ် တဲဝဲဒၣ်တမ့ၢ်သးဆှၢဃီၤဟ့ၣ် တၢ်မၤဘူၣ်မၤတီၢ်လၢကလဲၤမၤစၢၤတၢ်လၢအဂုၤအဂၤနီတပူၤဘၣ် တဲဝဲဒၣ်နီၤ, စ့တခါအံၤန့ၣ် အဝဲတဲဝဲဒၣ်လိၤလိၤရှဲရှဲကိာ်ဖိလီၤ. တဲဝဲဒၣ်လၢသးဆှၢန့ၢ်ယၤ, ဒီးယတဲအီၤ နဆှၢန့ၢ်ယၤလၢမနုၤအဃိလဲၣ်. အဝဲတဲဝဲဒၣ်သးအိၣ်ဒီးတၢ်အၢၣ်လီၤဒီးယၤနီၤ လၢယတချုး အဝဲဒၣ်န့ၢ်ဒီးယဖိခွါနီၤ ဒူဒူဆၢအမိၢ်ဒံးဘၣ်ခါန့ၣ်, အဃိသတးန့ၣ် တဲဝဲဒၣ်သးကမၤစၢၤယၤ ဖဲန့ၣ်ခါန့ၣ်ဒီးမ့ၢ်ထီၣ်ပှ့ၤတဒုတဲဝဲဒၣ်ဒ်န့ၣ်, ဘၣ်ဆၣ်နာ်က့ဒီးမၤဝ့ၢ်မၤဝီၤဒီး အဝဲဒူဒူဆၢပၢၢ်ထီၣ်ဒူဒူဆၢ အိၣ်တနံၣ်ဘျဲၣ်လံ. အဃိသတးဒီးအတၢ်အၢၣ်လီၤန့ၣ် အဝဲတသးပ့ၤနီၣ်ဝဲဒၣ်ဒံးဘၣ်. မ့မ့ၢ်လၢယဲဒၣ်ဃီဒုး ယသးပ့ၤနီၣ်က့ၤဖးယံာ်ဒံး, မ့ၢ်မတၤဂၤအၢၣ်လီၤယၤ တၢ်အၢၣ်လီၤယၤတၢ်သ့ၣ်ညါဘၣ်, တနံၤနံၤယတဲတၢ်ဒီးပှၤကညီဘျုးဂၤနီၤ, အဝဲဒၣ်ဟဲခွဲးသ့ၣ်နီၣ်ထီၣ်က့ၤယၤကန့ၣ်ဘျီဒီး ယဲဒီးယဘၣ်မၤဝဲအီအီဘၣ်ခၢၣ်သ့သၢအီမ့ၢ်ဧါ ကန့ၣ်န့ၣ်, အဃိသတးန့ၣ်ဒီး အဝဲတဲဝဲဒၣ်ခီဖျိလၢသးအိၣ်ဒီးသးတၢ်အၢၣ်လီၤဒံးအဃိန့ၣ်နီၤ သးကမၤလၢထီၣ်ပှဲၤထီၣ်က့ၤလီၤ တဲဝဲ. ဖဲတၢ်ဘၢၣ်တီၤန့ၣ်ဒီး တဲဝဲဒၣ်လၢသး Facebook ဟးဂီၤဝံၤက့ၤနီၤ ဂုာ်ကျဲးစၢးဆဲးကျိးယၤတၢ်ခီ, ဒီး Facebook မ့ၢ်ဟးဂီၤဒုးဆဲးကျိးသးတညီဘၣ်စဲဃဲၤ တၢ်လၢယၤတၢ်ယတတူၢ်လိာ်ကြီပှၤကညီယံဘၣ်နီၤ, အဲၣ်ဒိးပှၤလၢအဆဲးကျိးယၤန့ၣ် ဘၣ်ပာ်တ့ၢ်တၢ်ကလုၢ်လီၤတံၢ်လီၤဆဲးမးလီၤ, မ့ၢ်ပျးန့ၢ်ယၤစုမုၢ်စုနၢ ကးတိဂီၤစုမုၢ်ကျၢၤယၤန့ၣ်ကဲထီၣ်ဘၣ်, ဟါအံၤဒ်န့ၣ် ယတအါတက့ၢ်ယလဲၤကပာ်ဒံးလီၤ. မ့မ့ၢ်လၢမ့ၢ်ပာ်တ့ၢ်တၢ်ကလုၢ်လၢ တၢ်ဂ့ၢ်တၢ်ကျိၤအဝဲန့ၣ်ဝဲန့ၣ်, တနီၤနီၤဒီး တၢ်ဂ့ၢ်အိၣ်တနၤက့ၤ ဘၣ်သးတဲတၢ်တနၤ နမ့ၢ်တတဲထီၣ်နတၢ်ဂ့ၢ်တၢ်ကျိၤဘၣ်န့ၣ် ယတတူၢ်လိာ်က့ၤဘၣ်. အဃိသတးဒီးန့ၣ် အဝဲဒၣ်တဲဝဲသးမၤလၢပှဲၤသးတၢ်အၢၣ်လီၤ, စ့ 12,263 ဘးဒီး 32 စတၢၣ်အံၤန့ၣ် အဝဲနီၤဖးလီၤဝဲဒၣ်ခံခါဖိ, နီၤတိခိၣ်တခါန့ၣ် တကလးန့ၣ် အဝဲဟ့ၣ်လီၤယၤလိၤလိၤလီၤတဲဝဲဒၣ်, ဟ့ၣ်လီၤယၤလိၤလိၤလီၤ လၢဒူၣ်ဖိထၢဖိသ့ၣ်တဖၣ်အဂီၢ်, လၢတၢ်သူတၢ်သွဲသ့ၣ်တဖၣ်အဂီၢ်န့ၣ်လီၤ. ဆူမဲာ်ညါတခါန့ၣ် အိၣ်တ့ၢ်က့ၤဝဲ 22,263 ဘးဒီး 32 စတၢၣ်န့ၣ် အအံၤတခါအံၤန့ၣ် လၢယသရၣ်ဒူဒူအဂီၢ်, ဒူဒူဆၢအဂီၢ် အတၢ်နုၢ်ထံပှ့ၤန့ၣ်လီၤ. အဝဲအံၤဒီးမ့ၢ်ဝဲဒၣ် ပကတဲတ့ၢ်မးလၢ ပှၤနီၤတဂၤလၢအဝဲအိၣ်ဝဲဒၣ်လၢကီၢ်ချၢ ပမ့ၢ်တထံၣ်ပမ့ၢ်တသ့လိာ်သးလၢ ပနီၢ်ကစၢ်နီတဘျီဘၣ် ဘၣ်ဆၣ်သနာ်က့ဒီး ခီဖျိလၢအဝဲဒၣ် အိၣ်ဒီးတၢ်အၢၣ်လီၤ အဲၣ်ဒိးမၤစၢၤယၤအဃိသတးန့ၣ် အဝဲမၤလၢထီၣ်ပှဲၤထီၣ်က့ၤဝဲဒၣ်လၢတၢ်တနံၤညါအံၤလံ. တၢ်ဘျုးတၢ်ဖှိၣ်ဒိၣ်မးလီၤ လၢနမၤလၢပှဲၤထီၣ်က့ၤနတၢ်အၢၣ်လီၤသ့ၣ်တဖၣ် ဒ်သိးဒီးယတဲလၢတိခိၣ်လီၤ ယဲဒၣ်ဒီးယတိၢ်တန့ၢ်လၢၤဘၣ် ဘၣ်ဆၣ်သနာ်က့န့ၣ်ဒီး တၢ်ဘျုးတၢ်ဖှိၣ်ဖးဒိၣ်လီၤ. တၢ်တတီၤညါအံၤဒီး ဘၣ်တီၤယံလီၤ လၢတၢ်ဖံးစၢၤမၤစၢၤသ့ၣ်တဖၣ်ဟဲဃီၤတအါလၢၤဘၣ် အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်မၤစၢၤဖးဒိၣ်ညါ လၢယဂီၢ်တခါ လၢဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤနၤ ဒီးမၤလၢမၤပှဲၤန့ၢ်က့ၤ အဝဲဒၣ်နတၢ်လၢအလၢာ်သ့ၣ်တဖၣ်ဒီး ကမၤပှဲၤန့ၢ်က့ၤနၤအစးသ့ၣ်တဖၣ်အစး အဝဲန့ၣ်မ့ၢ်ဝဲဒၣ်တၢ်စံးဘျုးစံးဖှိၣ်ဒီးတၢ်ဆၢဂ့ၤဆၢဝါနၤန့ၣ်လီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ. လဲၤကဒါက့ၤလၢပှၤဆှၢဃီၤတၢ်မၤစၢၤတဂၤ, တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့န့ၣ် လၢယစုပူၤစ့ၢ်ကီးနီၤ ဆှၢဃီၤဝဲဒၣ် 11,095 ဘးဒီး 16 စတၢၣ်, 16 စတၢၣ်ခါန့ၣ်ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 11,295 ဘးန့ၣ်လီၤ. ဒီးစ့တခါအံၤန့ၣ် ပှၤမၤစၢၤတၢ်န့ၣ် အိၣ်ဝဲဒၣ်ခံဂၤ, တိခိၣ်တဂၤန့ၣ် ကိးဝဲဒၣ်အမံၤလၢအဲၣ်ဝါ, ခံဂၤတဂၤန့ၣ် အမံၤဝဲဒၣ်လၢဒါသီ, တၢ်ခံဂၤအံၤန့ၣ် အဝဲအိၣ်ဝဲဝ့ၢ်န့ၣ် ကိးဝဲဒၣ်လၢ Grand Rapids လၢ Michigan လၢကီၢ်အမဲရကၤန့ၣ်လီၤ. စ့တခါအံၤန့ၣ် အဝဲဒၣ်မၢလီၤဃာ်ယၤဒ်အံၤ မၢဟ့ၣ်လီၤဝဲဒၣ် သုးခိၣ်နီၤ လၢသုးက့သၢတဂၤ အဝဲ ကသံၣ်ကသီပှ့ၤ ဃိးမၢ တၢ်တခါအံၤန့ၣ်ဒီး ယလွဲနုာ်န့ၢ်အီၤ လၢအဝဲဒၣ်ပှၤလၢအသ့ၣ်ညါလီၤသးဒီးသုးခိၣ်တဂၤအံၤန့ၣ် အ bank account ပူၤဝံၤလံနီၤ ဒ်သိးဒီးအဝဲဒၣ် မၢလီၤဃာ်ယၤအသိးနီၤ ဝံၤဘျီန့ၣ်ဒီး ဆူမဲာ်ညါတခါန့ၣ်နီၤ ပှၤလၢကလဲၤဆှၢန့ၢ်အီၤစ့နီၤ ဆူသုးခိၣ်တဂၤအအိၣ်အံၤန့ၣ် မၢယဟ့ၣ်လီၤမၤစၢၤကဒီးတမၢ ဟ့ၣ်လီၤမၤစၢၤကဒီးတမၢ ဝံၤဘျီန့ၣ် အစ့အိၣ်တ့ၢ်က့ၤ 22,995 ဘးန့ၣ် အဝဲ ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤ သ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် အဲၣ်ဝါဒီးဒါသီ အိၣ်ဝဲဒၣ်လၢဝ့ၢ် Grand Rapids လၢ Michigan ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ်ကျိၣ်စ့ အတၢ်ပာ်ဖျါလၢမုၢ်တဂီၤညါအံၤန့ၣ်လီၤ. တၢ်ဘျုးလီၤ.